စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ January ထီၣ် 12 သီ 2024, ဒီးပကမၤလိသကိး လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 ဆၢဖိ 1 ပလၢ 14 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးကဒီးနၤလီၤ. အဂ့ၢ်ဒ်အံၤ, ပမၤလိတနံၤတဆၢဒိၣ်ဒီးတနံၤညါအံၤန့ၣ် မ့ၢ်ဝဲဒၣ် လံာ်စံၣ်တဲၤတဲလီၤတၢ်လၢ 20 ကဆၢဒိၣ်ဒီး ပစံးဘျုးက့ၤနၤလီၤ. ကစၢ်ယွၤကအိၣ်ဒီးပှၤကဆိၣ်ဂ့ၤက့ၤပှၤ လၢပတၢ်မၤလိနကလုၢ်နကထါအံၤအပူၤ, ဒီးကွၢ်လီၤက့ၤ ပဝဲတဂၤဘၣ်တဂၤ ပကနၢ်ပၢၢ်နးဘှါ ပကဘၣ်ဆိၣ်ဂ့ၤဆိၣ်ဝါ ပကတိၢ်န့ၢ်အါထီၣ် ပတၢ်အိၣ်မူကလီၣ်ဖျါထီၣ် နတၢ်မ့ၢ်တၢ်တီဒီး ပသုတအိၣ်မူလၢတၢ်ကၢၣ်တၢ်ကျူ တၢ်မံခ့မံသပ့ၤ တၢ်ခံးတၢ်နၤအပူၤတဂ့ၤဒီး, ပကအိၣ်မူဘၣ်လၢယွၤအကလုၢ်ကထါ တၢ်နဲၣ်ကျဲ တၢ်ဆှၢပှၤဆိၣ်ဂ့ၤပှၤအပူၤကသ့ဒၣ်ဝဲ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလဲၤက့ၤဖံးမၤတမံၤလၢ်လၢ် လၢတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်ကီတၢ်ခဲ တၢ်တံာ်မုၢ်တံာ်တာ်အပူၤ ကစၢ်ယွၤဆှၢပှၤဆိၣ်ဂ့ၤက့ၤပှၤ ပဃ့သးနၤခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 ဆၢဖိ 1 ပလၢ 14 န့ၣ်လီၤ. အဝဲအံၤန့ၣ်န့ၣ် မ့ၢ်လံာ်ပှၤစံၣ်တဲၤတဲလီၤလၢ 20 ကတၢၢ်တဆၢဒိၣ်လီၤ. ခ့ခါကျိာ်န့ၣ် ဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ် တၢတမံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ကူၣ်ပှၤသးစၢ်တဖၣ် အဆၢဖိ 1 ပတုၤလၢ 8 န့ၣ်လီၤ. ခံခါတခါန့ၣ်န့ၣ် တၢ်ပာ်ဖှိၣ်က့ၤ အဝဲ conclusion လီၤ. အဆၢဖိ 9 ပတုၤလၢ 14 လီၤ. ဒီးလၢ Bible Knowledge Commentary အံၤန့ၣ် အဝဲဟ့ၣ်ဒံးဃာ် တၢ်ဂ့ၢ်အခိၣ်သ့ၣ်န့ၣ်လီၤ. ဒ်အမ့ၢ်ဝဲဒၣ် Live responsibly in your youth, for old age and death are coming. အခီပညီ နဘၣ်အိၣ်မူကဲဘျုးကဲဖှိၣ်န့ၣ်လီၤ. ကဲထီၣ်တၢ်ဆိၣ်ဂ့ၤဆိၣ်ဝါ ဟံးန့ၢ်မူဒါ လၢနသးစၢ်အဖၢမုၢ် မ့ၢ်လၢ တၢ်သးပှၢ်ထီၣ်ဒီးတၢ်သံန့ၣ် ဟဲဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်ခိၣ်သ့ၣ်န့ၣ်လီၤ. တၢ်နီၤဖးတၢတမံၤအံၤန့ၣ် Live responsibly before the miseries of old age come. အဝဲန့ၣ် နဘၣ်အိၣ်မူ အိၣ်ဒီးတၢ်ဟံးန့ၢ်မူဒါ responsible အိၣ်ဒီးမူဒါ တချုးလၢ တၢ်သူၣ်အုးသးအုး တၢ်သူၣ်ပှၢ်သးပှၢ် တၢ်သူၣ်က့သးပှၢ် အတၢ်သူၣ်အုးသးအုး အတၢ်ဂံၢ်စၢ်ဘါစၢ်ဟဲဒံးဘၣ်အံၤန့ၣ်လီၤ. အဆၢဖိ 1 ဒီးတၢ်နီၤဖးခံအံၤန့ၣ် Live responsibly before gloom and decay set in. နဘၣ်အိၣ်မူအိၣ်ဒီးတၢ်ဟံးန့ၢ်မူဒါ တၢ်သ့မၤဆၢက့ၤတၢ်လၢတၢ်ဂ့ၤ တချုးလၢတၢ်သူၣ်အုးသးအုး တၢ်ဟးဂူာ်ဟးဂီၤဟဲတုၤဝဲလီၤ. အဆၢဖိ 2 ပလၢ 5 ဒီးသၢခါတခါန့ၣ် Live responsibly before death comes. နဘၣ်အိၣ်မူ ကဲဘျုးကဲဖှိၣ်တချုးလၢ အခီပညီန့ၣ်န့ၣ် တၢ်သံဟဲတုၤအိၣ်နၤလီၤ. အဆၢဖိ 6 ပတုၤလၢ 7 ဒီးလွံၢ်ခါတခါန့ၣ် Final advice in view of futility of all human endeavors. အခီပညီန့ၣ် တၢ်ဟ့ၣ်ကူၣ်လၢခံကတၢၢ် လၢပှၤကညီအတၢ်ကျဲးစၢးအံၤန့ၣ်န့ၣ် အတၢ်ကျဲးစၢးအံၤန့ၣ် မ့ၢ်ဒၣ်တၢ်ကလီကလီ နကဘၣ်ထံၣ်တၢ်ကလီကလီဒ်န့ၣ်စ့ၢ်န့ၣ်လီၤ. အဃိသတး အိၣ်ဒီးတၢ်ဟ့ၣ်ကူၣ် လၢနကသ့ထံၣ်ပှၤကညီအတၢ်ကျဲးစၢးတၢ်ဂဲၤလိာ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဆၢဖိ 8 ပလၢ 14 လီၤ. Harper Study Bible န့ၣ်န့ၣ် တၢ်ဂ့ၢ်ခိၣ်သ့ၣ်န့ၣ် ဟ့ၣ်ဝဲဒၣ်လၢ Considering life in the light of eternity. နကဘၣ်ဆိကမိၣ်တၢ်အိၣ်မူလၢတၢ်လီၤထူလီၤယိာ်အတၢ်ထံၣ်အပူၤန့ၣ်လီၤ. ဒီးတၢ်နီၤဖးတၢန့ၣ် Injunction to live for God. အဝဲတၢ်သိၣ်တၢ်မၤလိာ်လၢနကအိၣ်မူလၢကစၢ်ယွၤအဂီၢ်လီၤ. အဆၢဖိ 1 ပတုၤလၢ 8 ခံခါတခါန့ၣ် The preacher purpose နီၤ အဝဲန့ၣ်န့ၣ် ပှၤစံၣ်တဲၤတဲလီၤတၢ်နီၤ အဝဲန့ၣ်အတၢ်တိာ်လီၤ. အဆၢဖိ 9 ပၢၢ်လၢ 10 ဒီးသၢခါတခါန့ၣ်မ့ၢ်ဝဲဒၣ် the value of the preacher's words နီၤ ပှၤစံၣ်တဲၤတဲလီၤတၢ်အတၢ်ကတိၤအလုၢ်အပှ့ၤယဲန့ၣ်နီၤ အိၣ်ဒီးအလုၢ်အပှ့ၤ အဆၢဖိ 11 ပၢၢ်လၢ 12 ဒီးလွံၢ်ခါတခါန့ၣ် the concluding injunction နီၤ အဝဲန့ၣ်တၢ်မၤလိာ် တၢ်သိၣ်လိလၢခံကတၢၢ်လီၤ. အဆၢဖိ 13 ပၢၢ်လၢ 14 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ကညီအတၢ်ခဲလၢာ်မ့ၢ် တၢ်လၢပှၤကညီအတၢ်ခဲလၢာ်ခဲဆ့န့ၣ် မ့ၢ်တၢ်မနုၤလဲၣ်န့ၣ် ပျံၤယွၤမၤလိာ်တိၢ်တက့ၢ်. နဘၣ်ပျံၤယွၤ ဒီးနဘၣ်တိၢ်န့ၢ်ဖံးဃာ်အတၢ်မၤလိာ်အံၤန့ၣ်လီၤ. ကညီအတၢ်ခဲလၢာ်မ့ၢ် ပျံၤယွၤမၤလိာ်တိၢ်တက့ၢ်. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢလံာ်စီဆှံတဆၢဒိၣ်အံၤလီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 13 အံၤန့ၣ်လီၤ. အဆၢဖိ 1 န့ၣ် စံးဝဲဒၣ်လၢ လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. အခီပညီ နံၣ်တချုးသုးဒံးဘၣ်အသး ဖဲနစံးတၢ်အမုာ်တအိၣ်အီၤန့ၣ် အခီပညီ နသူၣ်က့သးပှၢ်ထီၣ်န့ၣ်ဒီး နအီၣ်တၢ်ဒီးတဘဲဘၣ်နၤ, နကွၢ်တၢ်ဒီးတမုာ်ဘၣ်နၤ, နမံဒီးတန့ၢ်ဘၣ်နၤ, နနၢ်ဟူအီၤဒီးဃၢဘၣ်နနၤဒီး ဃၢနထူၣ်နပျၢ်ယဲစ့ၢ်မီၤန့ၣ်ဒီး အခီပညီန့ၣ်န့ၣ် အခီပညီန့ၣ် ဖ့ၣ်ဆၢနၤ မၤဆါနၤဒ်န့ၣ်စ့ၢ်ယဲန့ၣ်လီၤ. လၢညါခီနသးစၢ်အခါန့ၣ် နလိာ်ကွဲနဃ့ၢ်မး တဘျီတခီၣ်န့ၣ် အခီပညီန့ၣ် ယူၢ်ထီၣ်နၤ အခဲအံၤ မနၤခီနမံ နသးပှၢ်ဒီး ယူၢ်ထီၣ်နၤ ဒ်န့ၣ်စ့ၢ် နတမၤမနုၤမးဒီး ဒ်န့ၣ်စ့ၢ် အခီပညီန့ၣ် ဖဲနစံးတၢ်အမုာ်တအိၣ်ဘၣ်လၢအပူၤဘၣ် လၢနသးစၢ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. အခီပညီ နကဘၣ်သ့ၣ်နီၣ်ထီၣ်က့ၤ ပှၤလၢအတ့လီၤနၤလီၤ. နတၢ်အိၣ်မူန့ၣ် တမ့ၢ်နအိၣ်ဖျဲၣ်ထီၣ်လၢနဘူၣ်နတီၢ်ဒၣ်နဲဘၣ်, တမ့ၢ်နအိၣ်ဖျဲၣ်ထီၣ်လၢနမိၢ်နပၢ်အဃိဘၣ်, နအိၣ်ဖျဲၣ်ထီၣ်လၢကစၢ်ယွၤတ့လီၤပာ်လီၤနၤအဃိအံၤန့ၣ်လီၤ. ဒီးတၢ်ကလုၢ်ထူ 13 အဆၢဖိ 13 လၢတၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီခဲလၢာ်အတၢ်လီၤ. နမ့ၢ်ပျံၤယွၤတိၢ်န့ၢ်ကစၢ်ယွၤအတၢ်မၤလိာ်, တၢ်ကူၣ်သ့ တၢ်သးဆး တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ အဝဲန့ၣ်အိၣ်လၢတၢ် အဝဲန့ၣ်ခဲလၢာ်အပူၤလီၤ. အတၢ်မၤလိာ်ခဲလၢာ်အပူၤန့ၣ်န့ၣ် နမ့ၢ်ပှၤကညီအတၢ်န့ၣ်အိၣ်ဒၣ်ဖဲန့ၣ်လီၤ. တၢ်လီၤထူလီၤယိာ်အီၤဒီးအိၣ်လၢတၢ်ပျံၤယွၤတိၢ်န့ၢ်အတၢ်မၤလိာ်လီၤ. တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်အုၣ်က့ၤခီၣ်က့ၤ တၢ်ဝဲဆဲန့ၣ်အိၣ်ဒၣ်လၢဒၣ် ကစၢ်ယွၤအတၢ်မၤလိာ်လၢနကတိၢ်န့ၢ်အီၤဒီး နကဒိးန့ၢ်ဘၣ်အီၤအံၤန့ၣ်လီၤ. အဝဲအဆၢဖိ 13 လီၤ. တၢ်ကတိၤလၢညါန့ၣ် တချုးလီၤစၢ်က့ၤဟံၣ်ကျဲ, တချုးလၢနလီၤစၢ် နဂံၢ်နဘါလီၤစၢ်ဒီး နက့ၤဆူ အခီပညီန့ၣ် နတၢ်အိၣ်မူကကတၢၢ်အကျဲန့ၣ်န့ၣ် ယွၤတၢ်မၤလိာ်တိၢ်န့ၢ်နဲ အိၣ်ဒီးတၢ်သ့ၣ်ညါယွၤအကျဲ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်အုၣ်က့ၤခီၣ်က့ၤ ဒီးယွၤအတၢ် အခီပညီန့ၣ် အဘျုးအဖှိၣ်သ့ၣ်တဖၣ် ယွၤအတၢ်ကူၣ်သ့အတၢ်သးဆးယဲန့ၣ် နဘၣ်တိၢ်န့ၢ်ပိာ်ထွဲဒၣ်အံၤန့ၣ်လီၤ. အဝဲန့ၣ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် တချုးပျံၤစ့တဲာ်ဒံးဝဲ, တချုးပျံၤစ့စ့န့ၣ် နတၢ်အိၣ်မူ အနံၤအသီန့ၣ် ထီၣ်တဲာ်ကွံာ်ဝဲန့ၣ် သးစၢ်ပှၤတ့ သ့ၣ်နီၣ်နဲ, ဖဲနမ့ၢ်ပှၤသးစၢ်န့ၣ် သ့ၣ်နီၣ်ထီၣ်က့ၤ ပှၤလၢအတ့လီၤနၤတက့ၢ်. အဝဲအံၤန့ၣ်န့ၣ် ပာ်ဖျါထီၣ်ပမုၢ်နံၤမုၢ်သီယဲန့ၣ်နီၤ, အဝဲန့ၣ် ပတဲဖဲဒၣ်ပျံၤစ့လီၤ. လၢခံအံၤန့ၣ် နမ့ၢ်ဖးဒုဒီး အဝဲယဲန့ၣ်န့ၣ် ပာ်ဖျါထီၣ်အမံၤမံၤအမျိုးမျိုးလီၤ. အဝဲအဆၢဖိ 1 ပတုၤလၢ 8 အံၤန့ၣ်လီၤ. လၢမုၢ်နံၤအၢတချုးဟဲဒံးဘၣ်, ဒီးနံၣ်တချုးသုးဒံးဘၣ်အသး, ဖဲနစံးတၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢတ့လီၤနၤတက့ၢ်. ဖဲမုၢ်ဒီးတၢ်ကပီၤဒီးလါဒီးဆၣ်ဖိတချုးခံးလီၤဒံးဘၣ်. အခီပညီန့ၣ်န့ၣ် အခီပညီနတထံၣ်လၢတၢ်ကပီၤလၢၤဘၣ်နီၤ, မုၢ်လါဆၣ်ဖိ ကနမ့ၢ်သံဒ်နတထံၣ်ဒီးတၢ်အၢၣ်တချုးဟဲဒံးဘၣ် လၢတၢ်ဟဲဆူအလီၢ်ခံန့ၣ်, တၢ်အၢၣ်ဟဲလၢတၢ်ဟဲဆူအလီၢ်ခံ အခီပညီနမ့ၢ်သံန့ၣ် အဝဲန့ၣ်န့ၣ် အိၣ်ဒၣ်တၢ်အၢၣ်ဟဲလီၤ. လၢမုၢ်နံၤဖဲပှၤပၢၤဟံၣ်ကကနိး, အခီပညီပှၤပၢၤဟံၣ်ကကနိးစံးယါန့ၣ် နသး နသးန့ၣ် အခီပညီန့ၣ်န့ၣ် တဂၢၢ်တကျၢၤလၢၤ, ဒီးပှၤအဆူၣ်သကူးလီၤအသး, နပျိၢ်စၢ်သကူးလီၤအသး, ဒီးပှၤဂုာ်ဆၢၣ်ဂုာ်ကအိၣ်ဃိကလာ် လၢအအိၣ်စှၤအဃိ အဝဲန့ၣ် နမဲကပီၤ နခီကပီၤနီၤ, ပှၤဂုာ်ဆၢၣ်ဂုာ်ယဲန့ၣ် အဝဲ နဂံၢ်တၢ်ယဲန့ၣ် အိၣ်ဒၣ်နမဲလီၤ, နမဲစၢ်န့ၣ်န့ၣ်နီၤ စှၤဝဲလီၤ, ဒီးဆၢၣ်ဂုာ်အမဲန့ၣ်အိၣ်စှၤဝဲလၢ ပှၤလၢအကွၢ်ထီၣ်တၢ်လၢတၢ်ထူၣ်ဖျိ ကခံးလီၤဝဲ အဝဲန့ၣ်နမဲာ်န့ၣ် ကယူာ်ထီၣ်ဝဲ, ဒီးတြဲၤကကးဃံးတၢ်အသးလၢကျဲပူၤ အဝဲန့ၣ်န့ၣ် နလဲၤတၢ်နတသ့ထံၣ်လၢၤ, နတသ့ထံၣ်တၢ်ဒီး နဆိကမိၣ်ဒၣ်လၢဒၣ်ပှၤကးတံာ်ဃာ်တြဲၤ, တုၤဆၢၣ်ဂုာ်လၢအသီၣ်စှၤလီၤဝဲ, အခီပညီန့ၣ် အဝဲန့ၣ်အိၣ်ဒၣ် နအီၣ်တၢ်အီတၢ်န့ၣ်စှၤလီၤဝဲ, ဒီးပှၤဂဲၤဆၢထၢၣ်လၢထိၣ်ဖိအပှ့ၤအဃိ, အခီပညီန့ၣ်န့ၣ် ဒီးတၢ်သးဝံၣ်အမုၢ် တၢ်သးဝံၣ်အဖိမုၣ်ဘၣ်တၢ်ဆီၣ်လီၤအီၤခဲလၢာ်န့ၣ်, အခီပညီန့ၣ်န့ၣ် အဝဲန့ၣ် နနၢ်န့ၣ် တနၢ်ဟူတၢ်အါလၢၤ, ပှၤဂဲၤဆၢထၢၣ်လၢထိၣ်ဖိပှ့ၤအဃိ တၢ်သးဝံၣ်အမုၢ်ဘၣ်တၢ်ဆီၣ်လီၤခဲလၢာ်, နတနၢ်ဟူလၢတၢ်အမုာ် ဒီးတၢ်သးဝံၣ်အမုာ် ဒီးထိၣ်ဖိပှ့ၤဘၣ်, ဒီးပျံၤစ့ၢ်ကီးလၢတၢ်အိၣ်ထီၣ်ထီ, ဒီးတၢ်ပျံၤအလီၢ်ကအိၣ်ဝဲလၢကျဲပူၤ, အဝဲန့ၣ်န့ၣ် နကလဲၤတၢ်န့ၣ် အိၣ်ဒီးတၢ်ပျံၤတၢ်ဖုး, ဒီးရှကးအသးအဖိဖးထီၣ်, အခီပညီမၤသးဒ်သိးဒီး နမုၢ်နံၤဆၢန့ၣ် လီၤပြံလီၤပြါကွံာ်လၢၤအံၤ, ဒီးဒွဲၣ်ဃးကးကဲထီၣ်တၢ်အဃၢ, အခီပညီန့ၣ်န့ၣ် အဝဲန့ၣ်န့ၣ် နဃံနကွဲဆၢဒၣ်လဲာ်န့ၣ် အဝဲလၢညါခီန့ၣ် စံၣ်တၢ်ပြူးပြူးလီၤ, အခဲအံၤဒီး စံၣ်တကဲလၢၤ တၢ်သးကွံကဟါမူဟါမၢ်လီၤ. အဂ့ၢ်ဒ်အံၤ, ပှၤကညီလဲၤဝဲဆူအဟံၣ်အထူအယိာ်, ဒီးပှၤဟီၣ်တၢ်ဖိလဲၤတၢ်လၢအကျဲပူၤလီၤ. အဃိသတးန့ၣ်ဒီး နမ့ၢ်သံဒ်ဒီး အခီပညီန့ၣ် ပှၤလဲၤခူၣ်လီၤနၤအိၣ်ဒီးတၢ်ဟီၣ်တၢ်ယၢၤ, ဖဲပျံၤစ့တထီၣ်တဲာ်ဒံးဘၣ်, ဒီးတလၢထူတသ့ၣ်ဖးဒံးဘၣ်, အခီပညီနမုၢ်နံၤတလၢာ်ဒံးဘၣ်, အခီပညီန့ၣ် နတၢ်အိၣ်မူန့ၣ် အခီပညီန့ၣ်န့ၣ် တဒံကွံာ်ဒံးဘၣ်န့ၣ် တလၢထူတသ့ၣ်ဖးဒံးဘၣ်, ခီနမ့ၢ်သံဒ်ဒီး အဝဲအံၤဆၢန့ၣ် နညၣ်ဖံးနညၣ်ယဲန့ၣ် လီၤကလဲနဃံနကွဲ ဝဲဆၢန့ၣ်လီၤ. ဒီးဖဲထံအထံစဲ တဟးဂီၤဒံးဘၣ်လၢထံထီၣ်ပၢၤ, အခီပညီန့ၣ် အဝဲအံၤန့ၣ်န့ၣ် နတၢ်အီၣ်တၢ်အီယဲန့ၣ် ဒီးစဲး တဟးဂီၤဒံးဘၣ်ဖဲထံပူၤအဃၢၤဘၣ်, နတၢ်အိၣ်မူန့ၣ် အခီပညီန့ၣ်န့ၣ် တဟးဂူာ်ဟးဂီၤဒံး တုၤနုၤ 10 အကမူၣ်က့ၤဆူဟီၣ်ခိၣ် ဒ်အအိၣ်တ့ၢ်ဝဲအသိးန့ၣ်, ဒီးအသးက့ၤဆူယွၤလၢအဟ့ၣ်လီၤအီၤလီၤ. အခီပညီန့ၣ် အဟီၣ်ခိၣ် အနီၢ်ခိန့ၣ် က့ၤဆူဟီၣ်ခိၣ်လီၤ. ဒီးအသးဒ်ဒီးကက့ၤဆူယွၤအအိၣ်လီၤ. တၢ်ကလီကလီ တၢ်ကလီကလီန့ၣ် ပှၤစံၣ်တဲၤတဲလီၤတၢ်စံးဝဲဒၣ် ကယဲၢ်တၢ်ခဲလၢာ်န့ၣ် မ့ၢ်တၢ်ကလီကလီအံၤန့ၣ်လီၤ. အဝဲအံၤန့ၣ် လၢအဆၢဖိ အဆၢဒိၣ် 1 ညါပူၤန့ၣ် အိၣ်ပာ်စၢၤလီၤ. အဃိသတးန့ၣ်န့ၣ်ဒီး အခီပညီနအိၣ်မူ တၢ်အိၣ်မူ နနီၢ်ခိဒီတဂၤညါန့ၣ် အဝဲအံၤန့ၣ် သူၣ်က့သးပှၢ်အဆၢကတီၢ်ဒီး ကကဲထီၣ်က့ၤတၢ်ကလီကလီ တၢ်ကလီကလီအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဃုန့ၢ် တၢ်ကွဲးတၢ်မ့ၢ်တီ ဖိခွါပျၢ်နုာ် တြူာ်အိၣ်ထီၣ် အခီပညီန့ၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဆၢန့ၣ်န့ၣ် နဘၣ်ဃုဝဲဒီးနဘၣ်ပျၢ်နုာ်အီၤ ဒီး တြူာ်အိၣ်ထီၣ် ကဘၣ်အိၣ်ထီၣ်ဒံးဃာ်အသးလၢ နပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 9 ပတုၤလၢ 12 န့ၣ်လီၤ. အဝဲအံၤန့ၣ်န့ၣ် ဒီးလၢန့ၣ်အမဲာ်ညါ ပှၤစံၣ်တဲၤတဲလီၤတၢ်န့ၣ် မ့ၢ်ပှၤကူၣ်တၢ်သ့သတးဒီး သိၣ်လိဒံးပှၤဂီၢ်မုၢ်လၢတၢ်သ့ၣ်ညါ, ဒီးတၢ်ဆိကမိၣ်တၢ်, ဒီးတၢ်ဃုထီၣ်တၢ်, ဒီးဃုထီၣ်တၢ်, ဒီးကတဲာ်ကတီၤတၢ်ကတိၤအါထံၣ်လီၤ. ပှၤစံၣ်တဲၤတဲလီၤတၢ်န့ၣ် ဃုန့ၢ်တၢ် သူၣ်မုာ်သးမုာ်အတၢ်ကတိၤ, ဒီးတၢ်ကွဲးအသးစၢၢ်ဆၢ တၢ်မ့ၢ်တၢ်တီအတၢ်ကတိၤန့ၣ်လီၤ. အဝဲအံၤန့ၣ် နဃုန့ၢ်တၢ်မ့ၢ်တၢ်တီ, ပှၤကူၣ်တၢ်သ့အတၢ်ကတိၤန့ၣ် မ့ၢ်နီၢ်ဆဲးတၢ်, ဒီးထးပနဲၣ်တၢ် လၢပှၤအိၣ်ဖှိၣ်အခိၣ် ပျၢ်နုာ်အီၤ, လၢပှၤအိၣ်ဖှိၣ်အဝဲအံၤန့ၣ်န့ၣ် နဘၣ်ပျၢ်နုာ်တၢ်မ့ၢ်တၢ်တီဆၢန့ၣ်လီၤ. ပှၤကူၣ်တၢ်သ့အတၢ်ကတိၤန့ၣ် မ့ၢ်နီၢ်ဆဲးတၢ်, နမ့ၢ်ဆဲးတဘျီဃီဒီးအဝဲအံၤန့ၣ်န့ၣ် တၢ်အီၣ်ယဲနမၤန့ၢ်အီၤန့ၣ်လီၤ. ပနဲၣ်လၢပှၤအိၣ်ဖှိၣ်ပျၢ်နုာ်အီၤ, တၢ်လၢပှၤကွၢ်သိတဂၤ ဃီဟ့ၣ်လီၤဝဲလီၤ. အဝဲအံၤန့ၣ် ပှၤကွၢ်သိအီၤန့ၣ်န့ၣ် မ့ၢ်ဒၣ်တၢ်လၢအခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ဒ်ဒီး အဝဲမ့ၢ်ဒၣ်ပှၤကွၢ်သိလၢဟ့ၣ်လီၤဝဲလီၤ. လၢန့ၣ်အမဲာ်ညါယဖိခွါဧၢ, ဒိးတၢ်သိၣ်ဃီၣ်လၢတၢ်န့ၣ်တက့ၢ်. ပမၤလံာ်အါကတၢၢ်န့ၣ် အကတၢၢ်တအိၣ်ဘၣ်, ဒီးဆိကမိၣ်တၢ်အါကလဲာ်န့ၣ် မၤဘှံးပဖံးပညၣ်လီၤ. အဃိသတးန့ၣ်န့ၣ်ဒီး နကဘၣ်အိၣ်ဒီးတၢ်ကူၣ်သ့ လၢနတၢ်ဃုသ့ၣ်ညါနၢ်ပၢၢ်တၢ်, ဒီးဃုသ့ၣ်ညါနၢ်ပၢၢ်တၢ်ဒီး တဒိးန့ၢ်ဘၣ်တၢ်နီတမံၤဒီးမၤဘှံးဒၣ်နသး, အဝဲသုတမ့ၢ်တၢ်ဒ်န့ၣ်တဂ့ၤအံၤန့ၣ်လီၤ. အဝဲတၢ်မၤလိခံလီၤ. တၢ်မၤလိသၢမံၤတမံၤ ဂ့ၤအၢခဲလၢာ်စံၣ်ညီၣ်ဝဲ, တၢ်ဂ့ၤတၢ်အၢခဲလၢာ်န့ၣ်န့ၣ် အဝဲကစၢ်ယွၤစံၣ်ညီၣ်လီၤ. ခိၣ်ကျၢၢ်ပျံၤ မၤလိာ်တိၢ်နဲၣ်, တၢ်အခိၣ်ကျၢၢ်န့ၣ် အိၣ်ဒၣ်နဘၣ်ပျံၤယွၤ, ဒီးနဘၣ်တိၢ်န့ၢ်အတၢ်မၤလိာ်လီၤ. ဂ့ၤအၢခဲလၢာ်စံၣ်ညီၣ်ဝဲ, တၢ်ဂ့ၤတၢ်အၢခဲလၢာ်ခဲဆ့န့ၣ် ကစၢ်ယွၤကစံၣ်ညီၣ်က့ၤလီၤ. အဃိသတးန့ၣ်ဒီးတၢ်အခိၣ်ကျၢၢ်န့ၣ် အိၣ်ဒၣ်နဘၣ်ပျံၤယွၤဒီးတိၢ်န့ၢ်အတၢ်မၤလိာ်အံၤန့ၣ်လီၤ. တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်, ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီခဲလၢာ်အတၢ်လီၤ. တၢ်မၤလိာ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီညါပှဲၤန့ၣ်န့ၣ် မ့ၢ်ဒၣ်နတၢ်ခဲလၢာ်လီၤ. ကစၢ်ယွၤမ့ၢ်တဲနၤလၢ နမ့ၢ်ပှၤစီဆှံလီၤန့ၣ် အဝဲနမ့ၢ်ပှၤစီဆှံလီၤ. ကစၢ်ယွၤမ့ၢ်တဲနၤလၢနဘၣ်ဆိၣ်ဂ့ၤန့ၣ် အဝဲ နကဒိးန့ၢ်ဘၣ်တၢ်ဃူတၢ်ဖိးန့ၣ် အဝဲနကဒိးန့ၢ်ဘၣ် နမ့ၢ်တၢ်ဝဲန့ၣ်လီၤ. ပှၤလၢအသးဖီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, မူခိၣ်ဘီမုၢ်နီၤ အဝဲန့ၣ်မ့ၢ်ဒၣ်အတၢ်လီၤ. ပှၤလၢအသးစူၤတဖၣ်မ့ၢ်နတၢ်လီၤ. တၢ်လၢလံာ်စီဆှံတဲဝဲတိၢ်န့ၢ်တၢ်ခဲလၢာ်အခိၣ်ကျၢၢ် ပျံၤယွၤဒီးတိၢ်န့ၢ်အတၢ်မၤလိာ်ဝဲန့ၣ် အဝဲအတၢ်မၤလိာ်ဝဲန့ၣ် မ့ၢ်နတၢ်ခဲလၢာ်ခဲဆ့အံၤန့ၣ်လီၤ. ဒီးအဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤ အိၣ်ဒီးတၢ်ခူသူၣ်ခဲလၢာ် ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ ဆူတၢ်စံၣ်ညီၣ်အပူၤန့ၣ်လီၤ. ခီပညီနမၤတၢ်ခဲအံၤန့ၣ်န့ၣ် ဘၣ်သ့ၣ်သ့ၣ်တအိၣ်ဖျါ အိၣ်ခူသူၣ်ခဲလၢာ်ခဲဆ့လီၤ. ဒီးဘၣ်ဆၣ်က့န့ၣ်ဒီး ကဟဲဆူကစၢ်ယွၤအအိၣ် ဒီးကစၢ်ယွၤကစံၣ်ညီၣ် အဃိသတးန့ၣ်န့ၣ်ဒီး နဘၣ်ပျံၤယွၤတိၢ်န့ၢ်အတၢ်မၤလိာ် ဒီးအဝဲအံၤဒီး နကဒိးန့ၢ်ဘၣ်က့ၤ နတၢ်မ့ၢ်တၢ်ခဲလၢာ်ခဲဆ့န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပမၤလိလံာ်စံၣ်တဲၤတဲလီၤတၢ်ဝံၤဒီး ပကအိၣ်မူထွဲမၤထွဲဝဲဒၣ်, ပသုတအိၣ်မူကလီကလီတဂ့ၤဒီး ပကပျံၤယွၤတိၢ်န့ၢ်တၢ်မၤလိာ်, ဒီးလၢတၢ်မၤလိာ်အပူၤန့ၣ် ပတၢ်မ့ၢ်တၢ်ခဲလၢာ်န့ၣ် အိၣ်ဝဲဖဲန့ၣ်လီၤ. လၢတၢ်န့ၣ်အဃိသတးဒီး ပတၢ်မ့ၢ်တၢ်စ့န့ၣ် သုတလီၤမၢ်လၢပဂီၢ်တဂ့ၤဒီး ပကဒိးန့ၢ်ဘၣ် ပကမ့ၢ်တၢ်ခဲလၢာ်ခဲဆ့လၢ ကစၢ်ယွၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤ ပဝဲဒူၣ်ဖိထၢဖိ ဟံၣ်ဖိဃီဖိ ဒီးအိၣ်ဆူၣ်အိၣ်ဆါ ကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါ သူၣ်က့သးပှၢ်, ဒီးကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါ ဖိသၣ်ခွါထီၣ်က့ၤကဒီး ဒ်လံာ်ဧိၤတြၤဧိၤအသိး, ဒီးအသူၣ်ကဆူၣ်အသးကဂဲၤ လၢယွၤအတၢ်မ့ၢ်တၢ်တီအပူၤကသ့ဒၣ်ဝဲ မၤစၢၤက့ၤပှၤ, ဒီးပဃ့ထီၣ်သးညီလၢနၤလီၤ. ဆိၣ်ဂ့ၤက့ၤပထံပကီၢ် ဆိၣ်ဂ့ၤက့ၤပှၤကလုာ်, ပကအိၣ်မူလၢတၢ်တီတၢ်လိၤဒီး ပသုတမ့ၢ်ပှၤကလုာ်ကလီကလီ လၢဟီၣ်ခိၣ်ချၢအပူၤတဂ့ၤဒီး ပကအဲၣ်တၢ်သးခုကစီၣ်, ပကကဲဘျုးလၢပှၤအါဂၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ